Hello, ဂီၤနံၤဟါနၤလၢအဂ့ၤ, ကမျၢၢ်ခိၣ်နၢ်သဒူခဲလၢာ်, အဆိန့ၣ် စံးသု မ်ယွၤဆိၣ်ဂ့ၤသုကိးဂၤဒဲး. အခဲန့ၣ် ယကဟဲရ့ၣ်ဖီၣ်ကဒါက့ၤဘၣ်ဃးလၢ တၢ်ဂ့ၢ်တခါနီၤ. တချုးဒံးလၢ လဲၤဒံးဆူတၢ်ကစီၣ်ဒံးဘၣ်န့ၣ် တၢ်အိၣ်ဆူၣ်အိၣ်ချ့ဝါအံၤဒီးပှၤဒိကနၣ်တၢ်ဖိသ့ၣ်တဖၣ် ကိးနီၢ်ဒံကိးနီၢ်ဂၤဒဲး, စးန့ၣ်လၢဖိသၣ် တုၤလၢခိၣ်နၢ်သရၣ်သမါခဲလၢာ်, ထံဖိကီၢ်ဖိကမျၢၢ်ခဲလၢာ် ကီၢ်ပူၤကီၢ်ချၢ, မ်ယွၤတၢ်ထံၣ်တၢ်တီကစၢ်ဆိၣ်ဂ့ၤသု ကိးနီၢ်ဒံကိးနီၢ်ဂၤန့ၣ်တက့ၢ်နီၤ. ဒီးခဲန့ၣ် တၢ်ဂ့ၢ်လၢပကပာ်ဖျါဟီဒ်န့ၣ် တၢ်ဂ့ၢ်တခါန့ၣ် ပှၤတဲတဘျုးဂၤလံနီၤ, ပှၤတဲတဘျုးဂၤလံ. ဒီး ယအဲၣ်ဒိးဟီဒ်န့ၣ် ယအဲၣ်ဒိးတဲဒ်အံၤလီၤ. အဝဲန့ၣ် ယပာ်လီၤဝဲဒၣ်တၢ်ဂီၤတဘ့ၣ်နီၤ, တၢ်ဂီၤတဘ့ၣ်န့ၣ် ပကထံၣ်ဘၣ်ပဝဲ သရိာ်မဲခိၣ်ကျၢၢ်ခံ ပဖုဘီ, ပဖုဘီ, ဒီးပဖုဘီအံၤန့ၣ် မ့ၢ်ခိၣ်နၢ်တဂၤလၢ ထံဖိကီၢ်ဖိကမျၢၢ် တမုၢ်သံၣ်ဘိ ယူးယီၣ်ပာ်ကဲအီၤဒီးအဲၣ်အီၤ ဒီးသူၣ်အိၣ်သးအိၣ်အီၤ, ဒီးဆီၣ်ထွဲမၤစၢၤအီၤဒီးဟ့ၣ်ဂံၢ်ဘါအီၤလီၤ. ဒီးတၢ်လီၢ်တတီၤလၢပထံၣ် ပဖုဘီအံၤန့ၣ် ကဲဝဲဒၣ်တၢ်လီၢ်ဖဲလဲၣ်န့ၣ် ကဲဝဲဒၣ် ပတဲမး တကိးလါထါမ့ၢ်ဟ့ၣ်နီၤ, တကိးလါထါမ့ၢ်ဟ့ၣ်ဒဲကဝီၤ, ဒီးအဝဲဒၣ်လဲၤဝဲဒၣ်လၢဒဲကဝီၤပူၤန့ၣ်, ဒီးပဖုဘီန့ၣ် ပ KNU န့ၣ် အိၣ်ဝဲဒၣ်အိၣ်ဒီးဝဲဒၣ်န့ၣ် 70 ဘျဲၣ်အံၤန့ၣ်, ဒီးလီၤလီၤဆီဆီဒၣ်တၢ်န့ၣ် ယတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် အဝဲသ့ၣ်အတၢ်ဟးလၢဒဲကဝီၤပူၤဒီးဟ့ၣ်ဂံၢ်ဘါဝဲဒၣ်န့ၣ် ယတၢ်ဆိကမိၣ်မ့ၢ်တကမၣ်န့ၣ် ကမ့ၢ်ဒၣ်ဖဲ 2025 လီၤ. 2025 တီၢ်ပူၤလီၤ. လၢအပူၤကွံာ်န့ၣ် လဲၤဝဲဒၣ်လၢမဲၢ်လးအူသ့ၣ် မဲၢ်ရမိၢ်, ဒီးခဲအံၤန့ၣ် ဟဲကဒီးဝဲဒၣ်လၢ ထါမ့ၢ်ဟ့ၣ်ဒဲကဝီၤ အဃိန့ၣ် မ့မ့ၢ်နိၣ်ဖိဒီးဒီးယါန့ၣ် ဘၣ်မနုၤအဃိလၢတလဲၤဝဲဘၣ်လဲၣ်. တၢ်ထံကွၢ်ဒီးဖဲန့ၣ်နီၤ အဝဲန့ၣ်ပာ်သူၣ်ပာ်သး. အဃိန့ၣ် ပဝဲဒၣ်န့ၣ် တဘျီခါန့ၣ် ပအိၣ်ဒံးလၢဒဲကဝီၤခါန့ၣ် ပအဲၣ်ဒိးလၢပကီၢ်ပခိၣ်ပနၢ်သ့ၣ်တဖၣ်, ပအဲၣ်ဒိးလၢပခိၣ်ပနၢ်သ့ၣ်တဖၣ်န့ၣ် အဟဲအိၣ်တ့ၢ်အိၣ်တကိးပှၤ, ဒီးပသ့ၣ်နီၣ်ဘၣ်စ့ၢ် ပတယုၢ်ဘၣ်စ့ၢ် ပအဲၣ်ဒိးထံၣ်ဘၣ်ပခိၣ်ပနၢ်. သနာ်က့ဒီး ပမ့ၢ်ကွၢ်ဒၣ်က့ၤလၢတၢ်အိၣ်သးတကပၤတကပၤဟီဒ်ဒီး ပဆိကမိၣ်လၢအဝဲသ့ၣ်တၢ်ဖံးတၢ်မၤအါ, ခီဖျိသးလၢဘၣ်အဝဲသ့ၣ်ဟူးဂဲၤဝဲသးလၢထံရူၢ်ကီၢ်သဲးနိုင်ငံရေး တၢ်ဖံးတၢ်မၤအဃိသတး ဒ်အထံဖိကီၢ်ဖိကမျၢၢ်ကအိၣ်ဘၣ် ကဒါက့ၤလၢတၢ်သဘျ့ဖီခိၣ်န့ၣ် အဝဲသ့ၣ်တၢ်ဖံးတၢ်မၤအိၣ်အါအဃိသတးဒီး အဝဲသ့ၣ်ဟ့ၣ်လီၤဝဲဒၣ်တၢ်ဆၢကတီၢ်လၢပဝဲဒၣ်ဒဲကဝီၤဖိသ့ၣ်တဖၣ်အဂီၢ်တချုးဘၣ်. ဒီးခဲခဲန့ၣ် လီၤလီၤဆီဆီန့ၣ် ပထံၣ်ဘၣ်ကဒီးလၢဟဲကဒီးလၢထါမ့ၢ်ဟ့ၣ်, ဒီးန့ၣ်တဘျုးသီလံနီၤ, တၢ်ဂ့ၢ်ခါတဘျုးသီလံ, ဒီးပှၤပာ်ဖျါဒီးတဘျုးဂၤလံ တၢ်ဂ့ၢ်တခါဖီခိၣ်န့ၣ်. သနာ်က့န့ၣ် အဝဲဒၣ်အတၢ်ဟဲတဘျီအံၤန့ၣ်, ဒီးအတၢ်ဟဲတဘျီညါအံၤန့ၣ် လီၤလီၤဆီဆီဒၣ်တၢ်လၢ ပတဲမးပဖုဘီမ့ၢ်ဂ့ၤ, ပ ကီၢ်ရ့ၣ်နဲၣ်ရွဲၣ်မ့ၢ်ဂ့ၤ အိၣ်ဒီး သုးက့ခိၣ်နၢ်သ့ၣ်တဖၣ် လၢသုးက့လွံၢ်ခီပၤနီၤ, အဝဲန့ၣ် ထံဖိကီၢ်ဖိကမျၢၢ်တနီၤ ဒဲကဝီၤခိၣ်တနီၤဟီဒ်ဒီး ပာ်ဖျါဒီးတၢ်စံးတၢ်ကတိၤ, ဒီးပမ့ၢ်ကွၢ်ဒၣ်က့ၤတၢ်ခဲလၢာ်န့ၣ် အဝဲသ့ၣ်လၢအတၢ်ဟဲတဘျီန့ၣ် အတၢ်ဟဲအံၤန့ၣ် မ့ၢ်တၢ်ဟဲဒ်လဲၣ်မးန့ၣ် ပဝဲဒၣ်လၢပမ့ၢ်ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ပသိသးတဘၣ်ဘၣ်. ပသိသးတဘၣ်ဘၣ်. ဒီးခဲန့ၣ် တၢ်ဘၣ်မၤသးလၢဟီၣ်ခိၣ်ဒီဖျၢၣ်ညါန့ၣ် လီၤလီၤဆီဆီဒၣ်တၢ်လၢဘၣ်ကီဘၣ်ခဲဒဲကဝီၤ အပူၤန့ၣ် တၢ်ကီတၢ်ခဲအိၣ်ဒီးလၢဆူၣ်ချ့ နီၢ်ခိတၢ်အီၣ်တၢ်အီ တၢ်ပီးတၢ်လီသ့ၣ်တဖၣ် လိၣ်အါမး. ဒီးပမ့ၢ်ကွၢ်ဒၣ်က့ၤတၢ်သ့ၣ်တဖၣ်အံၤန့ၣ် ပခိၣ်ပနၢ်ဟီဒ်ဒီး ပအဲၣ်ဒိးသန့ၤထီၣ်အသးဒီးအီၤ, နီၢ်နီၢ်န့ၣ် ပခိၣ်ပနၢ်ဟီန့ၣ်ကဘၣ်ရဲၣ်ကျဲၤကတဲာ်ကတီၤတၢ်လၢပဂီၢ်, ဒီးပဒဲကဝီၤန့ၣ် သူၣ်လီၤတ့ၢ်အသးန့ၣ် 10, 20 ဘျဲၣ်လံ, အနံၣ် 20 ဘျဲၣ်လံ ပတဲမး. အဃိန့ၣ် လၢတၢ်နံၣ် 20 ဘျဲၣ်အတီၢ်ပူၤန့ၣ် ပတၢ်ဖ့ၣ်ဆၢန့ၣ်ယံာ်ဝဲဒၣ်န့ၣ် 70 ဘျဲၣ်လံ. လၢပပှၤကလုာ်ပပှၤကညီကန့ၢ်က့ၤ တၢ်တဒီသဒၢ, ဒီးပှၤကလုာ်ပှၤကညီကဂဲၤဆၢထၢၣ်လၢ ကၠံလၣ်မိၢ်ခီၣ်လၣ်မိၢ်ဒၣ်ဝဲန့ၣ် ပတဲမးတၢ်ခွဲးတၢ်ယာ်တအိၣ်ဘၣ်. အိၣ်ဒၣ်လၢဘၣ်ဒိးသန့ၤထီၣ်အသးလၢပှၤဂၤလီၤ. အဃိန့ၣ် နီၢ်နီၢ်ဟီန့ၣ် တၢ်လၢယအဲၣ်ဒိးတဲဟီဒ်န့ၣ် ပခိၣ်ပနၢ် KNU ခိၣ်နၢ်မ့ၢ်ဂ့ၤ KNLA ခိၣ်နၢ်မ့ၢ်ဂ့ၤ သုအိၣ်ဒီးသုတၢ်ကရၢကရိ, သုအိၣ်ဒီးသုပဒိၣ်ပပှၢ်, သုအိၣ်ဒီးသုသုးမုၢ်သံၣ်ဘိ, သုအိၣ်ဒီးသုသုးဖိကီၢ်ဖိကမျၢၢ်, သုအိၣ်ဒီးသုပှၤကလုာ်အါအါဂီၢ်ဂီၢ်, ဒီးထဲတမံၤလၢ ပတဲမၤတၢ်အိၣ်သးသ့ၣ်တဖၣ်လၢတၢ်ဆီတလဲသးလၢတၢ်ဖျါမဲာ်အတီၢ်ပူၤဒီး ဒီးသုပှၤကလုာ်ကဘီၣ်ထီၣ်ညီထီၣ်, ဒီးသုပှၤကလုာ်ကဒိးန့ၢ်က့ၤတၢ်ဘံၣ်တၢ်ဘၢအဂီၢ်န့ၣ်, ဘၣ်မနုၤအဃိလၢသုတဟူးဂဲၤ, ဒီးသုတပာ်သူၣ်ပာ်သးလၢတၢ်ဂ့ၢ်တခါဘၣ်လဲၣ်. အဝဲန့ၣ်တမ့ၢ်လၢ ယဟဲတဲနါစိၤတၢ်ဘၣ်, ဒီးတမ့ၢ်လၢယတဲကြီတၢ်ဘၣ်, ခီဖျိလၢယတၢ်တူၢ်ဘၣ်အဖီခိၣ်ဒီးယအဲၣ်ဒိးပာ်ဖျါဒ်န့ၣ်လီၤ. သနာ်က့ဒီး ပမ့ၢ်ကွၢ်ဒၣ်က့ၤဝဲဒၣ်ကညီသ့ၣ်တဖၣ်န့ၣ် ပဆ့ကၤလၢပသီ ဆ့ကၤကညီအံၤန့ၣ် မ့ၢ်ဒၣ်ဆ့ကၤသဘျ့လီၤ. ပတဲမး ဒီးအထုးအထးတအိၣ်ဘၣ်, အကဖိကဖးတအိၣ်ဘၣ်, မ့ၢ်ဒၣ်သဘျ့လီၤ. အဃိန့ၣ် ဒ်ပဆ့ကၤပာ်ဖျါထီၣ်ဝဲဒၣ် တၢ်လီၢ်တၢ်ကျဲ မ့ၢ်ဝဲဒၣ်တၢ်တီတၢ်လိၤ တၢ်ဃူတၢ်ဖိးအဃိသတးဒီး ခိၣ်ပနၢ်လၢဆၢကတီၢ်မုၢ်မဆါတနံၤညါန့ၣ် ပအဲၣ်ဒိးဒၣ်က့ၤတၢ်ဃူတၢ်ဖိး, ပအဲၣ်ဒိးဒၣ်က့ၤ ပထံပကီၢ်, ပအဲၣ်ဒိးဒၣ်က့ၤပတၢ်သဘျ့ ဒီးဒ်န့ၣ်အသိးန့ၣ် ဒ်န့ၣ်အသိးန့ၣ် တၢ်ဆၢကတီၢ်မုၢ်မဆါတနံၤညါအံၤန့ၣ် တမ့ၢ်တၢ်ဆၢကတီၢ်လၢ ပကဘၣ်ဃုထံၣ်အီၤသးပတၢ်တူၢ်တၢ်ကမၣ်လၢၤဘၣ်. တၢ်ဆၢကတီၢ်လၢပကဘၣ်ကုၢ်ဖှိၣ်ဝဲဒၣ်က့ၤသး ဒီးပကဘၣ်ပာ်ဖှိၣ်ဒီးသးလၢတၢ်သးတဖျၢၣ်ဃီ, ဒီးယမ့ၢ်ကနၣ်တၢ်ကစီၣ် လၢတၢ်ကစီၣ်ကလံၤကျါ သဝီကျါသ့ၣ်တဖၣ်န့ၣ် ကဲဒၣ်တၢ်သဘှံး သဘှံးလၢပသးဒိၣ်မး, ပပှၤကညီကဒဲဒဲဘၣ်ကွၢ်ဆၢၣ်မဲာ်လီၤပသး. အဃိန့ၣ် ကယဲၢ်မ့ၢ်သုးမုၢ်သံၣ်ဘိ ကိးနီၢ်ဒံကိးနီၢ်ဂၤဒဲး, ယဆၢလၢသုကလူၤဒိကနၣ်တၢ်ကစီၣ်, သုကဒိကနၣ်တၢ်ကစီၣ်, ဒီးလၢတၢ်ကစီၣ်အဖီခိၣ်န့ၣ် တၢ်ကစီၣ်န့ၣ်အဂ့ၤအိၣ်အအၢအိၣ်, လၢအဂ့ၤဟီဒီးပကဆီၣ်မူကၠီၣ်ဂဲၤ ပကဆီၣ်ခီ, လၢအတဂ့ၤအဃိသတးဒီးပကသံကွံာ်အီၤ, ဒ်န့ၣ်အသိး တၢ်မၤလၢပမၤအံၤန့ၣ် တမ့ၢ်ပမၤကစၢ်အတၢ်မၤဘၣ်, တမ့ၢ်ပမၤပကစၢ်အတၢ်မၤဘၣ်, ပမၤပပှၤကလုာ်အတၢ်မၤ, ပမၤပပှၤကလုာ်အတၢ်မၤအဃိန့ၣ် ပကဘၣ်သ့ၣ်ညါပပှၤကလုာ်အတၢ်ကီတၢ်ခဲ, ပဘၣ်သ့ၣ်ညါပပှၤကလုာ်အတၢ်နးတၢ်ဖှီၣ်. အဃိန့ၣ် သုမ့ၢ်တအဲၣ်ဒိးလၢသုသုးမုၢ်သံၣ်ဘိ ဆံးဒီးစှၤလီၤဘၣ်, ဒီးသုမ့ၢ်အဲၣ်ဒိးလၢသုသုးမုၢ်သံၣ်ဘိအါထီၣ်ဟီဒ်န့ၣ် ကျဲအိၣ်တဘိထဲလၢ သုတၢ်ဒုးန့ၣ် သုကဘၣ်ဒုးတုၤလၢသုဖီၣ်တတုၤလီၤ. သနာ်က့န့ၣ် တၢ်ဒုးလၢသုဒုးလၢဆၢကတီၢ်မုၢ်မဆါတနံၤ သုမ့ၢ်ဒုးဒၣ်ပိစၢ်ဒ်အံၤန့ၣ် တၢ်မၤနၢၤဖီတ့ၢ်န့ၣ် သုတဘၣ်ဆိကမိၣ်ဘၣ်. သုသုးမုၢ်သံၣ်ဘိအီၤတကဟါမၢ်, သုပှၤကလုာ်အီၤတကဟါမၢ်လီၤ. သုးမုၢ်ဒိၣ်တဖု, ပဒိၣ်တဖု, လၢအပှၤကလုာ်တအိၣ်ဘၣ်န့ၣ် တၢ်တပာ်ပာ်တၢ်တပာ်ပနီၣ်အီၤလၢဟီၣ်ခိၣ်ဒီဖျၢၣ်ဘၣ်. တၢ်ပာ်ပနီၣ်ဒ်သိးဒီး သောင်းကျန်းသူ, တၢ်ပာ်ပနီၣ်ဒ်တမူတမျၢ်တဂၤအသိးလီၤ. အဃိန့ၣ် တၢ်ကတိၤဖိသ့ၣ်တဖၣ်လၢယအဲၣ်ဒိးတဲသုခဲအံၤန့ၣ် ကြၢးသုသ့ၣ်ညါထွဲ ဒီးပာ်သူၣ်ပာ်သးစ့ၢ်ကီးန့ၣ်လီၤ.